ပှၤလၢတမဲာ်ထံကလၤအပူၤ ယမဲာ်တမ့ၢ်မ့ၢ်လီၤလဲၣ်, ယမၤတၢ်မနုၤလဲၣ်, ထံဖိကီၢ်ဖိဘၣ်စံးပသ့တၢ်န့ၣ် ပှဲၤလၢအပှဲၤအံၤန့ၣ် အတူၢ်ဝဲတသ့တူၢ်ဝဲတဘၣ်န့ၣ် ခီမ့ၢ်အလိၣ်လၢယၤ ယမၤတၢ်ဟီမ့ၢ်ဧါ, အလိၣ်လၢထံဖိကီၢ်ဖိဟီလဲၣ်န့ၣ် ဆိကမိၣ်ထံအလီၤတံၢ်လီၤဆဲး, ယတတဲတၢ်ဘၣ် ယကတဲဘၣ်စၢၤစၢၤစၢၤလီၤ. နခဲအံၤန့ၣ် ယနၢ်ဟူလီၤ, နာ်က့ဒီး ယကတဲလီၤ နာ်က့ယတဲတလၢတပှဲၤ နာ်က့ယတဲလၢတၢ်တခိၣ်ဃီအံၤလီၤ. ယတဲလၢတၢ်ဃီ ယၤဒ်ယကလုာ်ဒ်အသိးဒီး မ့ၢ်ကဘၣ်နၢ်ဟူဖးရၣ်ဒီး ပှၤသ့ၣ်ညါယၤဟူဖးရၣ်, သ့ၣ်ညါအံၤဒ်လဲၣ်ဒီး ယၤန့ၣ်တၢ်မၤသံသးတကဲလၢၤဘၣ်လံ. တၢ်ယတတဲဒီးယကသံလီၤ, ယတဲဒီးယကသံလီၤ. မ့ၢ်ဟဲမၤသံဒီးဟဲမၤသံ, ဟဲမၤသံဟီတလိၣ်ဘၣ်, ယတူၢ်လိာ်သ့လံ, ဂ့ၤကတၢၢ်လီၤ, OK. ဘၣ်ဃးလၢတၢ်ရဲၣ်တၢ်ကျဲၤန့ၣ် စးထီၣ်လၢပယီၤန့ၣ် မၤသံမၤဝီပှၤကညီဒီး ခိၣ်နၢ်ကျါဒီး တတဲတၢ်နီတမံၤမံၤ တတဲတၢ်နီတမံၤမံၤ ဒီး တဲလီၤဝဲဒၣ်လၢပှၤထံဖိကီၢ်ဖိန့ၣ် အဆိကမိၣ်န့ၣ် ပှၤထံဖိကီၢ်ဖိတအိၣ်တမ့ၢ်ဧါ, ပှၤထံဖိကီၢ်ဖိန့ၣ်အအိၣ်မ့ၢ်, ပှၤထံဖိကီၢ်ဖိန့ၣ်အအိၣ်မ့ၢ်န့ၣ် အအိၣ်မ့ၢ်န့ၣ် အံသၣ်ဆၢအံသၣ်ဘျၣ်န့ၣ် သ့ၣ်ညါကိးဂၤဒဲးလီၤ. မ်မ့ၢ်လီၤလၢပဒွးလၢပခိၣ်ပနၢ်အိၣ်ဒီးပနၢ်အီၣ်ပခိၣ်ပနၢ် ဂ့ၤလံ, ယကတဲလၢအဖုၣ်လီၤ. ခဲအံၤကွဲၤထူဝ့န့ၣ် အဝဲဒၣ် နၣ်ရံၣ်ခိၣ်ကျၢၢ် ပှၤကညီဒီကလုာ်စၢဖှိၣ်ကရၢအခိၣ် ဂ့ၤလံ, မၤအီၤ တလိၣ်ဘၣ် ပတူၢ်လိာ်သု, ပှၤမ့ၢ်တဲလၢ တၢ်ဆၢကတီၢ်ဒိၣ်လၢသု အသုမၤလၢပှၤတဆဲးဒ်အဂၤန့ၣ် နဂ့ၤလံ, မၤအီၤတလိၣ်ဘၣ် နာ်က့အီၤန့ၣ် ပကဟ့ၣ်တၢ်ဆၢကတီၢ် ခဲခဲသုးက့နွံဘ့ၣ်ကမျၢၢ် ယကတဲဖျါလၢကမျၢၢ်အမဲာ်ညါလီၤ. ပစံၣ်တကဲလၢၤဘၣ် ပကတဲလိၤလိၤလီၤ. 2023 ခဲအံၤန့ၣ် လါ နိၣ်ဝ့ဘၢၣ် ထီၣ်သီ 10, လါနိၣ်ဝ့ဘၢၣ်ထီၣ်သီ 10 နီၤ, တိၢ်နီၣ်ဃာ်လီၤတံၢ်နီၤ, ကွဲၤထူဝ့န့ၣ် နမ့ၢ်မ့ၢ်ပခိၣ်ပနၢ်န့ၣ် ဝံသးစူၤမၢလီၤက့ၤပယီၤက့ၤ, မ့ၢ်မၤတၢ်မုာ်တၢ်ခုၣ်န့ၣ် ခီမ့ၢ်နကျဲၤတကိးသ့လီၤ. အနခါနမူဒါ ပယီၤန့ၣ် အဝဲ နပကတဲ နၣ်ရံၣ်ခိၣ်ကျၢၢ်န့ၣ် ကွဲၤထူဝ့ နၣ်ရံၣ်ခိၣ်ကျၢၢ်ခံန့ၣ် အ့ၣ်ဝါအီၤ ကၠီ ပဒိၣ်ဆၢဂ့ၤ လၢဒုးယၤတကပၤန့ၣ် ဘိယီၤန့ၣ် လၢဒုးယၤခိၣ်ခံ အလၢသုးကျၢၢ်ခံန့ၣ် သုးကဘီကၠီ အဝဲနမူဒါလၢဒုးယၤတကပၤ လၢအဝဲတကပၤန့ၣ် ဘၣ်ဃးလၢထံရူၢ်ကီၢ်သဲးတကပၤ ဝံသးစူၤဟံးထီၣ်သုမူဒါအမၤ လါနိၣ်ဝ့ဘၢၣ်အသီ 10 မၢလီၤက့ၤပယီၤက့ၤ သုမဲာ်ညါတကပၤ မၢလီၤပယီၤက့ၤ တုၤလၢလါဒံၣ်စ့ဘၢၣ်က့ၤ မ့ၢ်တက့ၤဘၣ်မ့ၢ်န့ၣ် နထံကီၢ် ထံဖိကီၢ်ဖိန့ၣ်အိၣ်ပီလံ. ထံဖိကီၢ်ဖိအိၣ်ပီန့ၣ် ခီမ့ၢ် နမ့ၢ်တဒုးဘၣ်ဖဲ နမ့ၢ်တဘိးဘၣ်ဖဲန့ၣ် 2024 န့ၣ် နတမ့ၢ်လၢပခိၣ်ပနၢ်ဘၣ်. ပတမ့ၢ်လၢနထံဖိကီၢ်ဖိဘၣ် ပစံၣ်တကဲလၢၤဘၣ် ပတဲလၢတၢ်လိၤလိၤလီၤ. နကနၣ်မ့ၢ်မုာ်ဒီးကနၣ် ကနၣ်မ့ၢ်မုာ်ဆိလီၤ. ဂ့ၤလံ. ခီမ့ၢ်နမ့ၢ်တတဲဘၣ်ဖဲအီၤန့ၣ် ဒ်သိးပကတိၤပာ်လီၤ. ဒ်သိး နတကဲလၢပခိၣ်ပနၢ်ဘၣ်. 2024 နီၤ နတကဲ နတဘၣ်ကဲလၢပခိၣ်ပနၢ် ပတကဲလၢနထံဖိကီၢ်ဖိဘၣ်. နလဲၤဒ်နကျိာ်န့ၣ် ပလဲၤသ့လံ ပပျဲနၤလံ. ဝဲပတစံၣ်တကဲ နသူၣ်မ့ၢ်တမံသးမ့ၢ်တမုာ်ဘၣ်ဖဲန့ၣ် ထံဖိကီၢ်ဖိန့ၣ် ကယဲၢ်မနုၤပှၤကညီန့ၣ် နအိၣ်ဖဲန့ၣ် ခီမ့ၢ်ဟးဘုၣ်သံဝဲခဲလၢာ် ပစံၣ်တကဲဘၣ် စံၣ်တကဲစံၣ်တကီလၢာ် ဘုၣ်သံဝဲခဲလၢာ်. နမ့ၢ်တဘုၣ်သံဝဲဖဲခဲလၢာ်န့ၣ် ခီမ့ၢ်လိာ်ကျီသံ ဟးမ့ၢ်နဃဲၤဒ်မ့ၢ်သဝီဖိတဃဲၤအိၣ် မ့ၢ်ကျိတမ့ၢ်ဘၣ်ဒိၣ်ဘၣ် မ့ၢ်ဃဲၤတဃဲၤအိၣ်ဒီး လၢကတီၢ်ခါသးဖဲခုန့ၣ်အိၣ် နာ်က့ဟီန့ၣ် ပတဲတၢ်မ့ၢ်ကဆူၣ်တလၢ ကစၢ်တလၢ ဒ်ပတီၢ်တဘၣ်. နာ်က့ဟီန့ၣ် ယသးတမုာ်အိၣ်တခါ ယသးတမုာ်တခါန့ၣ် ပှၤတဲဝဲဒၣ်လၢသုးကဘီကၠီၤ သုးကဘီကၠီၤန့ၣ် အိၣ်လၢသုးက့ယဲၢ် ယၤန့ၣ်ယအိၣ်လၢသုးက့ယဲၢ်က့ၤ ပှၤတဲဝဲဒၣ်လၢခီမ့ၢ်သုးကဘီကၠီၤန့ၣ် အတၢ်မၤမနုၤမၤ ဒီးမ့ၢ်တၢ်န့ၣ် ပှၤအါဂၤန့ၣ် ပှၤတဲန့ၣ်မ့ၢ် ပှၤစံၣ်ထူဆဲးခွဲးဟီမ့ၢ်အဘၣ်ဟီမ့ၢ်အကမၣ် တသ့ၣ်ညါက့ၤဘၣ်. ယအဲၣ်ဒိးတဲဒ်အံၤ, သုးကဘီကၠီၤန့ၣ် နမ့တမ့ၢ်လၢနမ့ၢ်တမၤတၢ်နီတမံၤန့ၣ် ပာ်ဖျါနီၤနကလုၢ် တဲဒိဒိ, ဒ်သိးထံဖိကီၢ်ဖိကသ့ၣ်ညါ. နမ့ၢ်မၤလိၤလိၤန့ၣ်တဲ ပယမၤတကိးတၢ်, ဒီးပယီၤ ဒ်န့ၣ်ဝံၤလီၤ. တမ့ၢ်လၢယတဲနၤဘၣ်နီၤ, ယတဲခံထံၣ်နီၤ ကနၣ်မ့ၢ်ထံၣ်နီၤ. ဒ်န့ၣ်လီၤ ဘၣ်ဃးလၢခီမ့ၢ်သုးက့တၢ သုးက့ခံ သုးက့သၢ သုးက့လွံၢ် သုးက့ယဲၢ် သုးက့ဃု သုးက့နွံ မ့ၢ်နၢ်ဟူဘၣ်ဝဲန့ၣ် ဒ်န့ၣ် ဘၣ်ဃးလၢပှၤယီၤကျိအဖိန့ၣ် ပှၤဖီၣ်တၢ်စုကဝဲၤန့ၣ် နမိၢ်နပၢ်နထံဖိကီၢ်ဖိစံၣ်န့ၣ် အနံၣ်ပှဲၤလါပှဲၤအဟံၣ်ထီၣ်တဲာ်လီၤသီလံ, တဟးဝးအီၤအါလံ, ဆိကမိၣ်ထံအလီၤတံၢ်လီၤဆဲး. နမ့ၢ်မၤလီၤနီၤ ဒ်ယၤဒ်ယတဲနၤထံဖိကီၢ်ဒီး ဝဲတပတူၢ်တ့တူၢ်တဘၣ် ခီမ့ၢ်ဒိန့ၣ် ယကတဲနၤ ယကတဲသုတခါ အဝဲန့ၣ်တီတီလၢကစၢ်ယွၤအမဲာ်ညါ လၢယဖိသၣ်အခါန့ၣ် ယလဲၤလၢလၢၢ်ဒိၣ် ယလဲၤလၢလၢၢ်ဒိၣ်န့ၣ် ယတဲနၤ ပယီၤန့ၣ် အမိၢ်က့ၤကီၤလၤသူၣ်, ကီၤလၤသူၣ်န့ၣ်ယတကိး, တၢ်လီၤတဲာ်ပဖိသၣ်လီၤ တၢ်ခဲန့ၣ် ပကအိၣ်ဝဲ 17 နံၣ် 14 နံၣ် 15 နံၣ်န့ၣ် အတဲဒၣ် မညီမ့ၢ်ကဒါသးသးက့ၤလီၤ. ကီၤလၤသူန့ၣ် ပယီၤမီၢ်က့ၤနၤက့ၤနၤအကိာ်အိၣ်နီၤ. နပှၤကညီခဲအံၤနခဲကီးနမံၤနခံကတၢၢ်န့ၣ် ခီမ့ၢ်ပယီၤမ့ၢ်မီၢ်က့ၤနတၢ်တဲနကိာ်ကျဲ နတဲ ခိၣ်နၢ်လၢပှၤလၢအဘၣ်မူဘၣ်ဒါကျါ နတဲပျးအဂီၢ်ထံဖိကီၢ်ဖိ, ပယီၤမ့ၢ်မီၢ်က့ၤပှၤန့ၣ် ပကလဲၤ နယကတဲပျးကးသီတထံၣ် ပဟ့ၣ်တၢ်ဒိတခါ လၢညါန့ၣ် ပဒိၣ် ပှၤဝဲန့ၣ်ဘၣ်ကိးလၢပဒိၣ်လံ လီၤတံၢ်လံ ပှၤဝဲန့ၣ်န့ၣ် တမ့ၢ်လၢပှၤဝဲပှၤသီဘၣ် ပှၤဂ့ၤလံ ပှၤမ့ၢ်ထံၣ်လၢ နာ်က့ယဲယထံၣ်လၢအဂ့ၤလီၤ. ပဒိၣ်ကွဲးတဲဝဲဒၣ် ပှၤဒီဖိမိၢ်ခံဂၤ အဖိန့ၣ်အပိာ်ခွါ အမိၢ်န့ၣ် အမိၢ်ဝဲဒၣ် အမိၢ်န့ၣ်အပိာ်မုၣ်လီၤမး. အဘျီန့ၣ် အတဲလၢဃ့ပှၤဘုၣ်ကနီၤတဂၤ အလဲၤဃ့ပှၤမုၣ်ကနီၤတဂၤန့ၣ် ပှၤမုၣ်ကနီၤတဂၤတဲတဲအီၤ နမ့ၢ်အဲၣ်သးန့ၣ် နအဲၣ်သးနီၢ်ကီၢ် နမ့ၢ်အဲၣ်သးမနီၤ နက့ၤမၤသုနမိၢ် ယသးလၢနမိၢ်အသး အန့ၣ်သုနၢ်ဟူ ပှၤတဲဒၣ်ဝဲ ပကနၣ်ထါက့ၤ ဟ့ၣ်သးလၢနမိၢ်သး နမ့ၢ်တဟ့ၣ်သးလၢနမိၢ်အသးန့ၣ် သးအဲၣ်နၤတဘူၣ်ဘၣ် သးတအဲၣ်နၤဘၣ်. အဝဲကဃ့အမိၢ်န့ၣ် ဃ့ဒီးတဲတမ့ၢ်ဘၣ် ဒီးမ့တမ့ၢ်ယကဟ့ၣ်နၤလၢအသွံၣ်မး ဒီးအသွံၣ်သးနမၤသးမၤလၢအသးလီၤတဲ အဘျီက့ၤဃ့အမိၢ်န့ၣ် ဒီးအမိၢ်ဒွးဒီး ယဖိခီဒီး ယမ့ၢ်သံန့ၣ်က့ၤခီမ့ၢ် မ့ၢ်ခီမ့ၢ်မိၢ်ဒီးအမါတဂၤကိညါဘျီဒီး မၤသံအမိၢ်န့ၣ် မၤသံအမိၢ်ဘျီဒီး လဲၤကၠီၤန့ၣ် တၢ်ပိာ်မုၣ်ဂၤလၢအမိၢ်အသးန့ၣ် အဘျီ တၢ်ပိာ်မုၣ်တဲဒၣ် နၤဒ် ယတမၤဃုာ်လၢနၤနၤဘၣ်, ယတမၤဃုာ်လၢနၤနၤဘၣ်, နာ်က့တၢ်လၢနမိၢ်နမၤသံအမိၢ်န့ၣ် ယၤဒ် တလိၣ်လၢ နတဲလၢၤဘၣ်. အဘျီတၢ်ပိာ်ခွါပျၢ်သူအမဲာ်န့ၣ် တုၤတၢ်အိၣ်မူန့ၣ်ကဒ်န့ၣ် အိၣ်ဒၣ်သီတခါဒံး ပှၤတဲပျးလၢညါ ပှၤတဲပျးလၢညါန့ၣ် တဲဒၣ်ပှၤလၢမူခိၣ်စူၤလီၤ မူခိၣ်စူၤလီၤဘျီဒုးတၢ်ညၣ်ဖိထီ ညၣ်ဖိထီဘျီဒုးပှၤသဝီဖိပျၢ်လဲၤတီတနီၤ တီတနီၤတီလၢအီၣ်ဘၣ်ညၣ်လီၤ တီမၤမၤလီၤ တီဘျီဒုးတၢ် ဘီတလါဘၣ်တလါတလါဘၣ် ဘၣ်လၢမူခိၣ်ယီၤလီၤ ဘၣ်လၢမူခိၣ်ယီၤတဘျီဒုး ဒီးညၣ်ဘၣ်ဟဲက့ၤလီၤ ညၣ်ဟဲက့ၤလီၤ ပှၤတီတံၢ်ကဲ ပှၤတီတံၢ်မၤသ့လၢ တဘျီဒုးတၢ်မူခိၣ်ဒၣ် စူၤလၢာ်ဒီး ဘၣ်ဟီၣ်ခိၣ်ဃ့ထီဒိၣ်ဒီး ဟီၣ်ခိၣ်ဃ့ထီဒိၣ်ဒီး ဘၣ်ဟ့ တလီၤဆီလၢၤဘၣ်, တရၣ်ဧၢ နကမၤကဘၣ်လဲၣ် တလိၣ်ဘၣ်, လၢညၣ်အဒိၣ်ကျါန့ၣ် တလိၣ်ဘၣ် ယအိၣ်ဒံး ယကမၤ ယကတိကျဲ ဘၣ်ညၣ်ဖိန့ၣ်တိကျဲရီလၢ တနီၤခိၣ်န့ၣ် တမ့ၢ်ဘၣ် တရၣ်ဧၢ မၤကဒံးလီၤဟီလဲၣ်တၢ်ဘျီဒီး မၤတဘၣ်လၢၤဘၣ်, တလိၣ်ဘၣ် ယအိၣ်ဒံး အဘျီဂဲၤဂဲၤဘျီဒီး တၢ်ပှၤတီတနီၤအမၤဒီး အတၢ်တိကျဲတတိလၢၤဘၣ်တဲတၢ် အဘျီပှၤညၣ်ဖိကျါန့ၣ် တလိၣ်ဘၣ်, နာ်က့နဲနၤဟီန့ၣ် ကဲနဲဒၣ်ညၣ်ယဲ ယၤတဂ့ၤ ယဘၣ်ကဲတဂ့ၤညၣ်ဂ့ၤယဲ နခါယဆိကမိၣ်လၢဒ်နဟီ တတုၤဒံးတဂ့ၤ တတုၤအတၢ်ဆၢကတီၢ်အိၣ်ဒံးသုဂီၢ်ဒီး ဝံသးစူၤ, ယဃ့ဝံသးစူၤသုတပှၢ်တၢၢ် ဒ်နခါသုနမၤအီၤတဂ့ၤလီၤ နမၤဒ်လီၤတံၢ် ဒီး တၢ်ဆၢကတီၢ်အိၣ်ဒံးသုဂီၢ်ဒံး တၢ်ဆၢကတီၢ်ဒံးသုဂီၢ်န့ၣ် နအံၤတထီၣ်ကဆီလၢၤဘၣ် တထီၣ်န့ၣ် ခီမ့ၢ်ဒ်သိးတၢ်သုမ့ၢ်သးလီသံသုတကီၢ်န့ၣ် မၤတကိးအံၤတၢ်ဘျီ နာ်က့ခဲအံၤဟီဒ်ဒီး ဒ်သိးလၢ ဒ်သိးလံာ်ပာ်ဖျါဟီဒ်တဲဝဲဒၣ်လၢ KNU စၢဖှိၣ်ကရၢဟီဒ်တဲဝဲဒၣ် သးမၤတကိးဒီး KTLA တတဲ ဒီး KTLA အမၤတၢ်မနုၤလဲၣ် ဒီးဒုးပယီၤဒီး နဒုးပယီၤဒီး ပှၤကဒုးကဲနၤပယီၤဒီး တ့ၢ်ဘၣ်တၢ်န့ၣ် နဆိကမိၣ်ဝဲ အဖျါလံတကံလံ, နမၤမ့ၢ်သ့မၤ မၤမ့ၢ်သ့မၤလၢ ဝံၤလီၤ. မၤလီၤယဲတၢ် 2004 နမၤလၢ ဝံၤလီၤ. ထံဖိကီၢ်ဖိကိးဂၤဒဲး နခီမ့ၢ်ခီမ့ၢ် မၤမ့ၢ်လီၤတံၢ်, နမၤတလီၤတံၢ်မ့ၢ်မံၤယံာ်လံ ကျဲတအိၣ်လၢၤဘၣ်. အဝဲအကျဲမုၢ်ကတၢၢ်ဘျီ ပယီၤမ့ၢ်မီၢ်ကလဲၤနတၢ်ကျဲယံာ်ဘျီ နကလဲၤကီၢ်လၢအကီၢ်ဒီးကီၢ်လၢတ့ၢ် နကလဲၤကီၢ်လၢသူကီၢ် ကီၢ်လၢသူတ့ၢ် နကလဲၤလၢပှၤဂၤကီၢ် လဲၤတသ့လၢၤဘၣ်. ယတၢ်န့ၣ်လဲၤတူၢ်လဲၤလဲၤတလီၤဆီလၢၤဘၣ် ထုးတၢ်ကဲကျီၢ်သူအီၤခဲလၢာ်ဝံၤလီၤ. မ့ၢ်တဲဒၣ်န့ၣ် ယမ့ၢ်တဲမ့ၢ်အကဆူၣ်တလၢဒီး ယတယာ်တဘၣ် နပတဲယံာ်ယံာ်ဘၣ် ပသးပှဲၤ ပကနၣ်တၢ်ကစီၣ်မး အတဘၣ်တပူၤလၢၤဘၣ်. ပှၤကညီန့ၣ်ကဘၣ်အိၣ်ဒီးတၢ်အဲၣ်တၢ်ကွံ ဃုက့ၤတၢ်အဲၣ်တၢ်ကွံ သုတဲသုလီၤဖးတၢ် ပှၤလီၤဖးတၢ် သုတမ့ၢ်လၢ ပှၤလီၤဖးလၢကရၢမိၢ်ပှၢ်အဃိဒီး နဆိဖုထၢၣ်မၤကစံၣ်လီၤလၢ PC န့ၣ်ဒၣ်န့ၣ် လၢတၢ်ကိၢ်တၢ်ဖီဒိၣ်ဘၣ်ဒီး ဒ်န့ၣ် DKBA နာ်က့ ခီမ့ၢ်တၢ်ကိၢ်တၢ်ဖီဒိၣ်အိၣ်ဒံးနီၤ ဒီးနသးကမၤလီၤ ဒီး KTLA န့ၣ် ခဲအံၤတၢ်ဂ့ၢ်တၢ်ကျိၤအဖျါဒီး နသ့ၣ်ညါလီၤ ပှၤထံၣ်လီၤဒီးကၠီၤနဒါတၢ်ကမၣ် ဒီးပနဒါတၢ်ကမၣ် ပနဒါမၤတၢ်မနုၤလဲၣ် အဒၣ်မၤသံပှၤ 25 ဂၤဒီး တၢ်မ့ၢ်ဝဲဒၣ်လၢပယီၤတၢ်မဲာ်ထံလိၤလိၤလီၤ. ဂ့ၤကလါ ယကတိၤကျၢၤနီၤဒါ နမၤသံအီၤန့ၣ် နန့ၢ်ဘၣ်ဒီးအရဲၣ်အဖီဒံး နမ့ၢ်တန့ၢ်ဘၣ်အရဲၣ်အဖီန့ၣ် ပှၤခါအံၤအိၣ်တူၢ်လိာ်နၤလီၤ တမ့ၢ်လၢ အမၤလၢနၤတၢ်နီတမံၤဘၣ် ဆၢထၢၣ်ဒူဒူမး သံဒၣ်ဝဲတလီၤဆီလၢၤဘၣ် ထံဖိကီၢ်ဖိသံနသံနသံနမူနဝဲဒီးနသံလီၤပှၤမၤတၢ်ခါန့ၣ် ပညီမ့ၢ်မီၢ်နၤကီၢ်ဘျီ နကလဲၤလၢတၢ်ကီၢ်ဒီး နကီၢ်ဒိၣ်ဘျီ နတၢ်လဲၤတဘျုးကီၢ် နမၤလၢတပျုာ်ကီၢ်န့ၣ် ယသးတဲဒ်န့ၣ် နာ်က့ခဲလၢာ်ခဲဆ့ ပကစံးဘျုးစံးဖှိၣ်က့ၤ ပပုၢ်ပဝဲၢ်လၢထံချၢကီၢ်ချၢ ထံလီၢ်ကီၢ်ပူၤအဲၣ်ကျၢၤ နာ်က့ယသးကညီၤဘၣ်က့ၤ ပှၤလၢအဖီၣ်စုကဝဲၤလၢပှၤတၢ်မ့ၢ်တၢ်တီတကျါန့ၣ် ဝံသးစူၤ သုဟ့ၣ်လီၤသုသး ယကွၢ်သုယသးကညီၤ သုကဘၣ်ဟ့ၣ်လီၤသုမဲာ်ချံ သုကဘၣ်ဟ့ၣ်လီၤသုခိၣ်ဒ့ သုကဘၣ်ဟ့ၣ်လီၤပာ်ဖှိၣ်ဃ့သုဖိသမါန့ၣ် ယသးကညီၤဘၣ်သု နာ်က့အီၤန့ၣ် ခဲအံၤဘၣ်ဃးလၢပုၢ်ဝဲၢ်လၢထံချၢကီၢ်ချၢကျါဟီဒုဒီး ဝံသးစူၤ သးကညီၤဒီးမၤစၢၤဃီဒီးသုမၤစၢၤတပှၢ်လံ ယသးခုဖးဒိၣ်လၢမ့ၢ်မ့ၢ်လၢအိၣ်လၢထံလီၢ်ကီၢ်ပူၤ ပူၤဒု အတကျိးဘၣ်မ့ၢ်တၢ်ခါဒု ပမၤစၢၤတသ့ဘၣ်တၢ်ကံၣ်လီၤ ပဟံၣ် တူၢ်ဃီတူၢ်ပှၤယွံၢ် ပဘံဘံလီၤ ပတၢ်တူၢ်တၢ်နီတမံၤဘၣ် နာ်က့ပသးခုလၢသုမၤစၢၤ ဒီးမၤစၢၤ မၤစၢၤစူၢ်စူၢ် ပှၤလၢအမၤ ပှၤလၢအဒုးတၢ်ယၤတဂၤ ဒုးဆူၣ်ဆူၣ်ဒုးလၢတၢ်အိၣ်သးအိၣ် ပှၤလၢအမၤစၢၤ မၤစၢၤတၢ်တူၢ်တၢ် ပသးလီက့ၤပထံပကီၢ် တၢ်မ့ၢ်က့ၤအိၣ်ပသးလၢပဟံၣ်ပဃီအံၤ ပဟံၣ်ပဃီန့ၣ် ပမ့ၢ်မၤန့ၣ်က့ၤသ့ၣ်ကိးလၢဝၣ်ကိးလၢန့ၣ်က့ တၢ်မ့ၢ်သးလီဒီး တၢ်မ့ၢ်က့ၤဂီၤပသး ဒီးနာ်က့ဒီးဝံသးစူၤ ကဲအံၤကိးဂၤဒဲး ပှၤကညီန့ၣ် ပာ်ဖှိၣ်လီၤက့ၤသး ခွံနာ်က့ ပတဲတၢ်ဒီးအကမၣ်ကူၣ်ဒီးအကဘၣ်ကူၣ်လီၤ. နာ်က့ပဲာ်ထံနီၤဖးက့ၤ ပစံၣ်တက့ၢ်လၢနဂီၢ်ဘၣ်သးလီၤ. တၢ်ပကဘၣ်စံၣ်က့ၤတလိၣ်တလိၣ်တလိၣ်ဘျီ တၢ်န့ၣ် ပစံၣ်စံၣ်ဘျီ ပသးလဲၤအိၣ်ကၢ်ဒီး ပတအိၣ်ဘၣ်အီဘၣ်နီၤ ပယီၤကဲဒၣ်သးမၤဖှိၣ်ပှၤကညီ တမ့ၢ်လၢသးကမၤဒိၣ်ပှၤကညီဘၣ်. အယံာ်လံ လၢလံဖၠးလံဖၠးလံ အဃိန့ၣ် ခိၣ်နၢ်ကျါန့ၣ် ဆိကမိၣ်ထံက့ၤ နာ်က့ဆဲးတဲာ်လီၤတခါ ပှၤလၢအမၤတၢ်ဘၣ်န့ၣ် တၢ်ဆိၣ် ပှၤလၢအမၤတၢ်ဘၣ်န့ၣ် တၢ်ဆိၣ်ဂ့ၤကဘၣ်အီၤ, ပှၤလၢအမၤတၢ်ကမၣ်န့ၣ် တၢ်ဆိၣ်ဂ့ၤကဘၣ်အီၤတပှဲၤတဲလီၤ. အဝဲကဘၣ်ထံၣ်လၢမုၢ်ထံၣ်မုၢ်ဂီၤလၢအဘူးအဆိအချ့လီၤ. အလဲၤတပူၤန့ၣ်သံတပူၤသံလီၤ. အီထံးထၣ်ဒီးယၤဝံၤလံ ဒ်လီၤ တၢ်ဘျုးလီၤ ယကတဲတပှဲၤနီၤ ဟါလၢအဂ့ၤကိးဂၤဒဲး တၢ်ဘျုး ယွၤဆိၣ်ဂ့ၤသုကိးဂၤဒဲး ကညီလၢထံဖိကီၢ်ဖိ ထံလီၢ်ကီၢ်ပူၤလၢကီၢ်ချၢကီၢ်ချၢ ပခိၣ်ပနၢ်ကိးဂၤဒဲး ပာ်သူၣ်ပာ်သး မၤတၢ် နမၤတၢ်ဂ့ၤတၢ်ဂ့ၤကွၢ်သုလီၤ. သုမ့ၢ်မၤတၢ်အၢဒ်တၢ်အၢကွၢ်သုလီၤ. ဒ်နီၤ တၢ်ဘျုး ယွၤဆိၣ်ဂ့ၤသုကိးဂၤဒဲး မ့မ့ၢ်တၢ်ဘျုးဖးဒိၣ်နီၤ အဝဲအံၤ မ့ၢ်ဝဲဒၣ်ဖုရီနီၤ, ဖုရီန့ၣ်အိၣ်လၢသုးက့ယဲၢ်, အဝဲတဲထီၣ်တၢ်ဘၣ်ဃးလၢတၢ်ကိးမံၤဒဲးအပူၤလီၤ. ဒ်န့ၣ်အဃိခိၣ်နၢ်လၢမ့ၢ်သ့ၣ်ညါလီၤသးခိၣ်နၢ်ဒီး အဝဲကပာ်လုၢ်ပာ်ပှ့ၤက့ၤအထံဖိကီၢ်ဖိ ကိးနီၢ်ဂၤဒဲးန့ၣ် မ့ၢ်ယတၢ်ဆၢဂ့ၤဘၣ်သုလီၤ.